အဝဲယဟဲဟးလၢမွါဖီမးအံၤ, မွါဖီထီၣ်တၢ်ဆါဟံၣ်ဘျီဒီး အဝဲပဟဲအိၣ်သကိးအီၤမး, အဝဲဟဲလၢမဟါကၢ လၢဟါခီမး အဝဲဟဲလၢ emergency မး, ဘျီဒီး အဝဲတၢ်လီၢ်တတီၤဝဲန့ၣ် နဟဲနဘၣ်ကးဘၢနသးမး ဖိသၣ်န့ၣ်ဟဲတန့ၢ်ဘၣ်မး, ကဲ အဝဲ ပမ့ၢ်ထံၣ်တၢ်အံၤတၢ်ဂီၤနီၤမး, ဒီပုၢ်ဝဲၢ်မိၢ်ပၢ်တံၤသကိးနီၤ ပသ့ၣ်နီၣ်မွါဖီလၢတၢ်ထုကဖၣ်နီၤ, ပတ့ဆၢတိၢ်ဂီၤအမါမးအံၤ, အဝဲ ဟဲအိၣ်ဝဲဒၣ်တနံၤဒီးတနၤလံနီၤ, ကစၢ်ယွၤဆိၣ်ဂ့ၤအီၤလီၤနီၤ, ပနာ်လၢအဝဲကဘျါက့ၤ ဒီးကယူၢ်လီၤဘၣ်က့ၤလၢတၢ်ဆါဟံၣ်လီၤနီၤ, အိၣ်ဆူၣ်အိၣ်ချ့လီၤနီၤ, တၢ်လၢပလဲၤခီဖျိလၢဟီၣ်ခိၣ်တဘ့ၣ်အံၤအဖီခိၣ်ဒီး တၢ်မၤနၢၤပှၤ တၢ်ဆီၣ်သနံးပှၤ မ့ၢ်ဒၣ်တၢ်ဆူးတၢ်ဆါလီၤနီၤ, တၢ်ဘၣ်ကွၢ်ဆၢၣ်မဲာ်ဘၣ်ခဲလၢာ်န့ၣ် ပှၤလၢအဝံစၢၤယွၤစၢၤ ပှၤလၢအမၤစၢၤပှၤသ့ မ့ၢ်ဒၣ်ပကစၢ်ယွၤလၢပအဲၣ်အီၤ ဒီးပဘါအီၤတဂၤလီၤနီၤ, ဒီးပထံၣ်ဘၣ်လၢ တၢ်ဆါဟံၣ် အိၣ်ဒီးကသံၣ်သရၣ်သရၣ်မုၣ်လၢအအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်နီၤ, ဒီးအဝဲန့ၣ်မ့ၢ်တၢ်သးခု လၢပဝဲသ့ၣ်တဖၣ်အခီပညီန့ၣ်နီၤ, ကစၢ်ယွၤနအဲၣ်အဖိမုၣ်ဖိခွါ အဝဲအံးထွဲကွၢ်ထွဲအီၤလီၤနီၤ, ဒ်ပမ့ၢ်ဟီၣ်ခိၣ်အသိးဒီး တဘျီခီန့ၣ် ပဘၣ်ကွၢ်ဆၢၣ်မဲာ်လီၤ တၢ်ဆူးတၢ်ဆါ တၢ်ဘၣ်ကွၢ်ဆၢၣ်မဲာ်ဆီၣ်သနံးပှၤလီၤ. နကဲဒီး ဟီၣ်ခိၣ်အံၤန့ၣ် ပကဘၣ်လဲၤခီဖျိဒီးဘၣ်ကွၢ်ဆၢၣ်မဲာ်အီၤလီၤနီၤ. နကဲဒီးတၢ်ခဲလၢာ်န့ၣ် ပတၢ်အိၣ်မူမုာ်ဂ့ၤဖှီၣ်ဂ့ၤန့ၣ် အဝဲပကဘၣ်မ့ၢ် ကစၢ်ယွၤဖိမုၣ်ဖိခွါသ့ၣ်တဖၣ်လၢဒိၣ်အါလီၤ. တၢ်အိၣ်မူလၢကစၢ်ယွၤအစုပူၤလီၤနီၤ. လၢဖံလံးပံးအဆၢဒိၣ် 4 အဆၢဖိ 6 ဒီး 7, သုတဘၣ်ယိၣ်တၢ်နီတမံၤတဂ့ၤမး, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်ဒီးလၢတၢ်ကလုၢ်ညါအိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဟူးတၢ်ဂီၤလၢအဒိးန့ၢ်ယွၤန့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်ပသး ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. လၢကတီၢ်နၤခဲန့ၣ် ဟဲလၢပမါဖီအိၣ်အဝဲခဲအံၤန့ၣ် ပအဲၣ်ဒိးဒုးသ့ၣ်ညါ ပတံၤသကိး မိၢ်ပၢ် မါဖါတံၢ် သရၣ်သမါတဖၣ် ပမါဖီ ခဲအံၤအဝဲအိၣ်လၢတၢ်ဆါဟံၣ် ဒီးအဝဲဘၣ်ထီၣ်တၢ်ဆါဟံၣ်လၢမဟါကၢ လၢမုၢ်နၤခီ အဝဲဘၣ်ဟဲဝဲဒၣ်လၢ ဂ့ၢ်ဂီၢ်အိၣ်မး လၢ emergency ဒီးအဝဲအိၣ်ဝဲဒၣ်မုၢ်နၤဒီးတနၤညါ တနံၤဒီးတနံၤညါ ဒီးအတၢ်ဆူးတၢ်ဆါလၢအဝဲဘၣ်ကွၢ်ဆၢၣ်မဲာ်န့ၣ်မ့ၢ်ဒၣ်အဝဲ သုးဆၢဆံၣ်ဆၢ အဝဲထီၣ်အါလၢ ထီၣ်အါလၢအဃိန့ၣ် အဝဲဘၣ်ဟဲ အဝဲမၤဝဲတပၢၢ်ဘၣ်အဃိန့ၣ် လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိန့ၣ် အဝဲခဲအံၤကိညၢ်လီၤက့ၤဖဲအကြၢးနီၤ, နကဲအဝဲအမဲာ်န့ၣ် မၤသးကဖိတစဲးတစဲးအဃိန့ၣ် ပကသ့ၣ်နီၣ်လၢတၢ်ထုကဖၣ်နီၤ ဟီၣ်ခိၣ်တၢ်အိၣ်မူတၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ် တၢ်ဆီၣ်သနံး ပှၤလီၤ. တၢ်ဆူးတၢ်ဆါ တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်တဖၣ်အံၤန့ၣ် ပမၤစၢၤလီၤသးတသ့ဘၣ် ပထံၣ်လီၤ ဒီးပသးကညီၤလီၤပသးလီၤ. ထဲတမံၤန့ၣ် ပကကွၢ်ဃီၤတၢ်လၢကစၢ်ယ့ၣ်ၡူးခရံာ်အအိၣ် ဒီးအဝဲကဆိၣ်ဂ့ၤပှၤ ကမၤစၢၤပှၤလီၤ. အဝဲကစၢ်ယ့ၣ်ၡူးခရံာ်တဲဘၣ်ပှၤ လၢ ပှၤလၢတၢ်ဘှံးအသးဒီးဝံတၢ်ယိာ်တၢ်ဃၢခဲလၢာ် သ့ၣ်သ့ၣ်ဧၢ, ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. တၢ်အိၣ်မူတၢ်လဲၤခီဖျိတၢ်ဝံဃုလၢအအိၣ်ဒီးပှၤန့ၣ် ပကစၢ်ယ့ၣ်ၡူးခရံာ်အဝဲသူၣ်အိၣ်သးအိၣ်ပှၤလီၤ. အဃိန့ၣ် တၢ်လၢအဃုအစ့ၢ်န့ၣ် ပကပာ်ထီၣ်လၢအလိၤ ဒီးအဝဲကမၤစၢၤပှၤလီၤမၤဟီမွဲဖီ အဃိန့ၣ် ပကဘၣ်ထုကဖၣ်လိာ်သကိးပသး ဒ်သိးဒီးကစၢ်ယွၤ ကမၤစၢၤပှၤ တၢ်အိၣ်မူတၢ်ဘၣ်ကွၢ်ဆၢၣ်မဲာ် တၢ်တူၢ်ဘၣ်ခီၣ်ဘၣ်လၢတၢ်ဆူးတၢ်ဆါ မၤတံာ်တာ်ပှၤအံၤန့ၣ် လၢတၢ်ခူသူၣ်အပူၤန့ၣ် ပသ့ၣ်ညါလၢကစၢ်ယွၤ ကဟ့ၣ်ပှၤတၢ်ဂံၢ်တၢ်ဘါ မ့ၢ်ဘၣ်ကွၢ်ဆၢၣ်မဲာ်ဒီးလဲၤခီဖျိလၢတၢ်နးတၢ်ဖှီၣ်တၢ်ခံးသူဒၣ်လဲာ်န့ၣ် လၢတၢ်ခူသူၣ်အပူၤန့ၣ် ကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါန့ၣ် အဝဲပသမံအလီၢ်တအိၣ်ဘၣ်နီၤ. နာ်က့န့ၣ် ပအဲၣ်ဒိးဆၢဂ့ၤဆၢဝါက့ၤပမုၢ်အဖီတနၤညါအံၤန့ၣ် ကစၢ်ယွၤကပၢမံမုာ်နၤ ဒီးခဲမုၢ်ဆ့ၣ်အိၣ်ဂံၢ်အိၣ်ဘါထီၣ်က့ၤ ကယူၢ်လီၤဘၣ်က့ၤလၢတၢ်ဆါဟံၣ်လီၤ. ပဆၢဂ့ၤဆၢဝါနၤလီၤ. ကစၢ်ယွၤဆိၣ်ဂ့ၤဆိၣ်ဝါနၤ ဃုာ်ဒီးပတံတံ ဃုာ်ဒီးဖိမုၣ်ဖိခွါကိးဂၤဒဲး, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်က့ၤလၢသုလီၤ. မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ယွၤဆိၣ်ဂ့ၤ, ဘၣ်ဘၣ်ဟါလၢအဂ့ၤ. အဝဲပဟဲဟးလၢတၢ်ဆါဟံၣ်မးအံၤ, အဝဲန့ၣ် ပဟဲဟးလၢတၢ်ဆါဟံၣ်, ဖိဒါ, say hi ဘၣ်, hello. ကဘၣ်တၢ်လံကါဖဲလဲၣ်, အဝဲတၢ်လံကါအ့, ဆိကမိၣ်ကဘၣ်လၢဘံမး, အ့မနံၤယိၣ်တၢ်ဆါဟံၣ်, ဖးဒိၣ်, hello, လၢဘံဘံဘံ, လၢပှၢ်ထီၣ်လၢ ကဲ ပကလဲၤထီၣ်လီၤ. လံ, ကဲဖိဒါ က့ၢ်လီၤဘၣ်, နီၣ်ဂံၢ်လွံၢ်, ဖိ လဲၤလံပှၤအိၣ်နီၣ်ဝဲ,